ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. တနီၤနီၤဒ်ယဆိကမိၣ်သးလၢကအိၣ်ခိးကွၢ်လၢ်ကဒါဝဲဒၣ်ခီ, မ့ၢ်သးမံၤကပၢထီၣ်ဆံးယံာ်လဲၣ်, တၢ်တသီခံသီအံၤပှၤဘံဘူတပှၢ်လီၤ. တၢ်ဒုးမ့ၢ်ကဲထီၣ်ပှဲၤဘျီလဲၣ် ယတဲနၤအိၣ်ဘှံးအိၣ်သါတချုးဘၣ်. တမ့ၢ်လၢယဃ့ထီၣ်တၢ်မၤစၢၤဘၣ်, အနီၢ်ကီၢ်န့ၣ်ဒီး ပှၤဆဲးကျိးယၤဒၣ်တၢ်လီၤ, ဘၣ်သးမၤစၢၤ ဘၣ်သးမၤစၢၤ, အအံၤန့ၣ် တဲတၢ်ကတိၤလၢာ်လၢာ်န့ၣ်နီၤ, ဒီပုၢ်ဒီဝဲၢ်လၢဘီကီးန့ၣ် ဆဲးကျိးယၤတဘျုးဂၤတညါ, ယဆဲးတအၢနၢ်တခီ, ယကနၣ်အတၢ်ဝံၤ ယလဲၤကပၤကသွါလီၤ. ဘၣ်မနုၤဃိသတးလဲၣ်န့ၣ် ယပျံၤထီၣ်ဒီးတၢ်ကယီကယီလံနီၤ, ယပျံၤလၢအဝဲဒၣ် bank account ပူၤန့ၣ် စ့ဟဲဝဲနုာ်အါ, အဃိသတးန့ၣ် ဒ်သိးမဟိနံၣ်န့ၣ် ပှၤတၢ်ညၣ်ဂၢၢ်ဘူၣ်ကထီၣ်ယၤခီ ယပျံၤတၢ်ဒိၣ်မး, အဃိသတးန့ၣ် ယဆိကမိၣ်သးလၢ bank account ပူၤန့ၣ် ယကဘၣ်မၤလီၤကတြူာ်ကွံာ်အီၤတစဲးဖိလီၤ, ယဆိကမိၣ်သး, ဘၣ်မၤလီၤစှၤကွံာ်အီၤတစဲးဖိလီၤ, မ့မ့ၢ်လၢ first name last name ဒုးဘၣ်နီတမံၤဘၣ်, ဆှၢဃီၤမ့ၢ်နၢၤ ဆှၢဃီၤမ့ၢ်ဆူၣ်ဆါခီ, ကဲ, လဲၤဆိလၢပှၤတိခိၣ်တဂၤနီၤ, ပှၤတိခိၣ်တဂၤတၢ်တဂၤအံၤန့ၣ် ဆှၢဃီၤဝဲဒၣ်စ့နီၤ လၢ Canada အစ့န့ၣ် ခံပီနီၤ, အန့ၢ်ဝဲဒၣ်လၢစ့ယိၤန့ၣ် 52045 ဘးဒီး 28 စတၢၣ်နီၤ, စ့တခါအံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ Nong Dao နီၤ, အိၣ်ဝဲဒၣ်လၢ Regina လၢကီၢ် Canada နီၤ, စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ တဲဝဲမၢမၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်အီၣ်ပှ့ၤန့ၣ် 32045 ဘးနီၤ, 32045 ဘး, စ့အိၣ်တ့ၢ်က့ၤဝဲဒၣ် 20028 စတၢၣ်န့ၣ် အဝဲဟ့ၣ်လီၤယၤနီၤ သိပှ့ၤချါပှ့ၤလၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Nong Dao အိၣ်ဝဲဒၣ်လၢ Regina ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤနီၤ ဆှၢဃီၤဝဲဒၣ်စ့ 704,004 ဘးဒီး 64 စတၢၣ်, 64 စတၢၣ်ခါန့ၣ် အဝဲဒၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 704,004 ဘးလီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကၠီဆီဒံၣ်နီၤ အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤ အဝဲဆှၢဃီၤကဒီးစ့လံနီၤ တၢ်တဂၤအံၤန့ၣ်, ဒီးတဝီညါအံၤန့ၣ် အစ့န့ၣ် အဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါအ camera ပှ့ၤနီၤ 60000 တဲဝဲဒၣ်, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 104,004 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကၠီဆီဒံၣ်အိၣ်လၢ Chapel Hill, North Carolina ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တခါအံၤတမ့ၢ်တဂၤဘၣ် အကဲဝဲဒၣ်တဒူၣ်နီၤ, ဆှၢဃီၤဝဲဒၣ်စ့ 57,987 ဘးဒီး 36 စတၢၣ်နီၤ, 36 စတၢၣ်ခါဒုးလဲၤထုးထီၣ်န့ၢ်အီၤတန့ၢ်ဘၣ်နၤ, န့ၢ်ဘၣ်ဝဲဒၣ်စ့ 57,987 ဘးနီၤ. စ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ် KNBC ကညီဘျၢထံခရံာ်ဖိတၢ်အိၣ်ဖှိၣ် ဟံၣ်ဖိဃီဖိတဒူၣ် ဃုာ်ဒီးမုၢ်ဂၤဖါတံၢ်တမုၢ်တခွါ အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul, Minnesota ကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်သိၣ်ဒူနီၤ လၢဟ့ၣ်လီၤကွံာ်ဝဲဒၣ်အသးခဲလၢာ်န့ၣ် အိၣ်ဝဲဒၣ်လွံၢ်ဂၤနီၤ, မၤစၢၤဝဲဒၣ်တဂၤန့ၣ် 40000 နီၤ, ကဲဝဲဒၣ်စ့ 160,000, ဝံၤဘျီန့ၣ် မၤစၢၤသိၣ်ဒူလၢအဘၣ်ဒိအဂၤ 10 တဂၤန့ၣ် 20000 ကဲဝဲဒၣ်စ့ 200,000 နီၤ, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအ camera ပှ့ၤ 180,000 နီၤ, ဝံၤဘျီန့ၣ် အစ့အိၣ်တ့ၢ်က့ၤ 30987 ဘးန့ၣ် အဝဲဟ့ၣ်လီၤယၤနီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် KNBC ကညီဘျၢထံခရံာ်ဖိတၢ်အိၣ်ဖှိၣ် ဟံၣ်ဖိဃီဖိတဒူၣ် ဃုာ်ဒီးမုၢ်ဂၤဖါတံၢ်တမုၢ်တခွါ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ် ဆူမဲာ်ညါတဂၤကဒီး အအံၤတဂၤအံၤ နီၤ ဆှၢဃီၤဝဲဒၣ်စ့ 270,000 နီၤ လၢယပုၢ်အ bank account ပူၤ, စ့ 270,000 အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ မုၢ်ဂၤ Windsor နီၤ ဒီးအဖိအလံၤ နီၤ ဒီးအသကိးခံဂၤ နီၤ အဝဲအိၣ်ဝဲဒၣ်ဝ့ၢ်လၢ Windsor လၢကီၢ် Canada န့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤတဲဝဲဒၣ် မၤစၢၤသုးက့တၢ နီၤ တၢ်ချံတၢ်သၣ်ပှ့ၤ 260,000, စ့တခါအံၤန့ၣ်ဒီး ယဆှၢဃီၤလၢအဝဲဒၣ် သုးခိၣ်ရၤဘိၣ်အအိၣ်ဝံၤလံနီၤ. 26,000 ဝံၤဘျီ အစ့အိၣ်တ့ၢ်ဂ့ၤတမၢန့ၣ်ဒီး အဝဲဟ့ၣ်လီၤယၤနီၤ သိပှ့ၤချါပှ့ၤတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤ Windsor ဒီးအဖိအလံၤ ဒီးအသကိးခံဂၤ အိၣ်ဝဲဒၣ်လၢဝ့ၢ် Windsor ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 150,000 အဝံသးစူၤ 185,011 ဘး ဒီးအစတၢ 60 အစတၢ 60 ဂၤန့ၣ် ထုးထီၣ်တန့ၢ်ဘၣ် န့ၢ်ဘၣ်ဝဲဒၣ်စ့ 185,011 ဘးန့ၣ်လီၤ. ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမုၢ်ဂၤခရံာ်ဟဲ ဒီးအဒူၣ်ဖိထၢဖိသ့ၣ်တဖၣ် အိၣ်ဝဲဒၣ်တၢ်လီၢ်န့ၣ်လၢ Sheboygan, Wisconsin ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါ camera ပှ့ၤန့ၣ် 130,000 ဝံၤဘျီန့ၣ် မၤစၢၤသိၣ်ဒူ လၢအဟ့ၣ်လီၤအသးသမူတဂၤ 30,000 ဝံၤဘျီအစ့အိၣ်တ့ၢ်က့ၤ 25,011 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မုၢ်ဂၤခရံာ်ဟဲ ဒီးအဒူၣ်ဖိထၢဖိသ့ၣ်တဖၣ် အိၣ်ဝဲဒၣ်လၢ Sheboygan, Wisconsin ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 10,587 ဘး, 10,587 ဘးန့ၣ်ဒီး စ့ဟဲတုၤဝဲဒၣ် လွဲနုာ်ဝဲဒၣ်လၢ bank account ပူၤ, စ့န့ၣ်ဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ပှၤမၤစၢၤတၢ်န့ၣ် ကိးဝဲအမံၤလၢနီၢ်ဆိ အဝဲအိၣ်လၢကီၢ် Singapore, စ့သ့ၣ်တဖၣ်အံၤန့ၣ် နီၢ်ဆိမၢလီၤဃာ်ယၤ တဲဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှ့ၤခဲလၢာ် 10,587 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ဆိ အိၣ်ဝဲဒၣ်လၢကီၢ် Singapore အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့လၢယ bank account ပူၤစ့ၢ်ကီး ခဲလၢာ် 191,049 ဘး ဒီး 49 စတၢၣ်. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲအမံၤလၢဆၢမူ ဒီးဘံဘံ အဝဲအိၣ်ဝဲဒၣ်လၢ Perth လၢ Western Australia ကီၢ် Australia န့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤ တဲဝဲဒၣ်မၤစၢၤသုးခိၣ်အဲၣ်စ့ဝါတၢ်အီၣ်ပှ့ၤ 17,000, 17,000 ဝံၤဘျီအစ့အိၣ်တ့ၢ်က့ၤ 21,049 ဘး ဒီး 49 စတၢၣ်န့ၣ် အဝဲဟ့ၣ်လီၤယၤသိပှ့ၤချါပှ့ၤ တၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဆၢမူ ဒီးဘံဘံ အိၣ်ဝဲဒၣ်လၢ Perth လၢ Western Australia ကီၢ် Australia အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ ဝံသးစူၤအိၣ်ဂၤအါစဲးဖိနီၤ တၢ်တနံၤညါအံၤ, တၢ်တဂၤအံၤ အဝဲဒၣ်ဆှၢဃီၤဝဲစ့ 22,000 နီၤ လၢယပုၢ်အ bank account ပူၤ, ပှၤလၢအမၤစၢၤတၢ်န့ၣ် တၢ်တဂၤအံၤဒီးပၢၢ်ထီၣ်ကဒီးလံ, ကိးလီၤဝဲဒၣ်အမံၤလၢသုးက့ဃုအမး လၢယိၤကျိာ်န့ၣ် ลูกเขยกองพลที่หก တဲဝဲဒၣ်, စ့ 22,000 အံၤန့ၣ် အဝဲမၢလီၤဃာ်ယၤ တဲဝဲ မၤစၢၤဝဲဒၣ် သုးခိၣ်အဲၣ်စ့ဝါအတၢ်အီၣ်ပှ့ၤန့ၣ် 20,000 ဝံၤဘျီအစ့အိၣ်တ့ၢ်က့ၤ 2,000 န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်သုးက့ဃုအမး အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ နီၤလၢယ bank account ပူၤန့ၣ် 13,980, 13,980 အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, တံခုၣ်မူန့ၣ် မၤစၢၤဝဲဒၣ် 2,000, အဝဲအံၤန့ၣ်လၢ Australia အစ့, တံခုၣ်မူန့ၣ် 2,000, ဖံကီၢ်ဘီန့ၣ် 2,000, ဖါလူၢ်မိန့ၣ် 1,000, ဖါလူလူၢ်န့ၣ် 50, ဒါပံးန့ၣ် 50, ဖါအူန့ၣ် 10, ပှၤသ့ၣ်တဖၣ်အိၣ်ဝဲဒၣ်လၢ Perth လၢကီၢ် Australia န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤတဲဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်လိၣ်သ့ၣ်တဖၣ်တဲဝဲဒၣ်ဒ်န့ၣ် ခဲလၢာ်န့ၣ် 10,000 ဘး, 10,000 ဘး ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 39,080 န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တံခုၣ်မူ ဒီးတမူတကိးဒီးဖိဒီးလံၤသ့ၣ်တဖၣ် အိၣ်ဝဲဒၣ်လၢ Perth အီစထြ့လယါအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ယဲၢ်ပီၢ် လၢယပုၢ်အ bank account ပူၤ, ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢစီဆွံယီၤ, အဝဲမၤတၢ်လၢဝ့ၢ်ဘီကီးပူၤ, စ့ယဲၢ်ပီၢ်အံၤန့ၣ် အဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှ့ၤခဲလၢာ်န့ၣ်လီၤ. ယဲၢ်ပီၢ် အဝဲအံၤမ့ၢ်ဝဲဒၣ်စီဆွံယီၤ မၤတၢ်လၢဘီကီးအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤဆှၢဃီၤဝဲဒၣ်စ့ 15,000 လၢအဝဲဒၣ် ယမါအ bank account ပူၤ, စ့ 15,000 အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢဖံလီၤအဲၣ် ဒီးဖုလီၤအဲၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤ မၤစၢၤဝဲဒၣ် သုးခိၣ်အဲၣ်စ့ဝါ အ camera ပှ့ၤန့ၣ် 15,000 ခဲလၢာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖံလီၤအဲၣ်ဒီးဖုလီၤအဲၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 15,000 ပီၢ် လၢယပုၢ်အ မၤလ့ၣ်ဘၣ်ဆံပူၤ, ပှၤမၤစၢၤတၢ်တဂၤအံၤ တပာ်ဖျါအမံၤဘၣ်, တပာ်ဖျါစ့ၢ်ကီးတၢ်လီၢ်တၢ်ကျဲဘၣ်. စ့ 15,000 ပီၢ်အံၤန့ၣ်ဒီး အဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်အီၣ်ပှ့ၤခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ 28,000 ပီၢ်, 28,000 ပီၢ်, ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အကိးလီၤဝဲဒၣ်အဖှဲးသ့ၣ်တဖၣ်အမံၤလၢကီၢ်သူလ့ၤသွံၣ် မၤဝဲဒၣ်တၢ်လၢတၢ်လီၢ်န့ၣ် လၢ ชลบุรี လၢယိၤကီၢ်တကပၤ, ဒီးစ့ 28,000 ပီၢ်အံၤန့ၣ် အဝဲမၢလီၤဃာ်ယၤ မၤစၢၤဝဲဒၣ် သုးခိၣ်အဲၣ်စ့ဝါအတၢ်အီၣ်ပှ့ၤန့ၣ် 25,000 ပီၢ်, ဝံၤဘျီအစ့အိၣ်တ့ၢ်က့ၤသၢပီၢ်န့ၣ်ဒီး အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကီၢ်သူလ့ၤသွံၣ် မၤတၢ်လၢ ชลบุรี ကီၢ်ကၠီၣ်တဲၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ လၢယ bank account ပူၤန့ၣ် 11,000, 11,000, ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ တံခုၣ်လ့ဒီးအပှၤဟံၣ်ဖိ အိၣ်ဝဲဒၣ်လၢကီၢ် Sweden. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်အီၣ်ပှ့ၤန့ၣ် 10,000, 10,000 တီတီ ဝံၤဘျီန့ၣ်ဒီး အိၣ်တ့ၢ်က့ၤ 10,000 န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တံခုၣ်လ့ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢကီၢ် Sweden အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲစ့ လၢယပုၢ်အ bank account ပူၤန့ၣ် 55,000 ပီၢ်, 55,000 ပီၢ်, ဒီးပှၤလၢအမၤစၢၤတၢ်န့ၣ် တပာ်ဖျါအမံၤဘၣ်. ဘၣ်ဆၣ်အအိၣ်တၢ်လီၢ်တၢ်ကျဲန့ၣ်ဒီး အိၣ်ဝဲဒၣ်လၢကညီကီၢ် သုးက့နွံ တၢ်ကြဲးကီၢ်ဆၣ်, လၢတၢ်ကြဲးကီၢ်ဆၣ်, အဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှ့ၤန့ၣ် 50,000, ဝံၤဘျီအစ့အိၣ်တ့ၢ်က့ၤယဲၢ်ပီၢ်န့ၣ် အဝဲဟ့ၣ်လီၤယၤန့ၣ်လီၤ. အဝဲအံၤ တၢ်တဂၤအံၤနီၢ်ကီၢ်န့ၣ် ဆှၢဃီၤစ့တစှၤဘျီလံဘၣ်, အဝဲအိၣ်လၢကညီကီၢ်စ့ၢ်ကီး, အဃိသတးန့ၣ်ဒီး ဆှၢဃီၤတၢ်မၤစၢၤန့ၣ် တဘျုးဘျီညါ, ဒီးဘၣ်စံးဘျုးစံးဖှိၣ်အီၤဒိၣ်မးလီၤ. ပှၤလၢကညီကီၢ်လၢဆှၢဃီၤတၢ်မၤစၢၤကအံၤဒီး အိၣ်ဒုးအိၣ်တနီၤ ဘၣ်ဆၣ်နာ်က့ဒီးအဂၤတအါဘၣ်. အဝဲအံၤန့ၣ်မ့ၢ်ဝဲဒၣ်ပှၤလၢတပာ်ဖျါမံၤဘၣ်တဂၤ, အိၣ်လၢကညီကီၢ်သုးက့နွံ တၢ်ကြဲးကီၢ်ဆၣ်အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 15,000 ပီၢ် လၢယပုၢ်အ bank account ပူၤ, အဝဲဒၣ်တပာ်ဖျါအမံၤစ့ၢ်ကီးဘၣ် ပှၤတဂၤအံၤ, ဘၣ်ဆၣ်သနာ်က့ဒီး အဝဲဒုးဒုးအိၣ်ဝဲဒၣ်တၢ်လီၢ်လၢပာ်ဖျါတသ့စ့ၢ်ကီးဘၣ်နၤ, အနီၢ်ကီၢ်န့ၣ် ဘၣ်သးပာ်ဖျါက့ၤန့ၣ် အိၣ်တၢ်လီၢ်တတီၤအံၤ, တပာ်ဖျါမံၤဘၣ်, ဘၣ်ဆၣ်နာ်က့ဒီးတဲညီအိၣ်ဝဲလၢသူဝဲကၢၢ်နံၤလီၤ တဲညီကန့ၣ်, စ့ 15,000 ပီၢ်အံၤ အဝဲမၢလီၤဃာ်ယၤ တဲဝဲဒၣ် မၤစၢၤဝဲဒၣ် သုးခိၣ်အဲၣ်စ့ဝါအတၢ်အီၣ်ပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢသူမှဲကၢၢ်နံၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ ကလၢာ်လီၤ ကလၢာ်လီၤ ဝံသးစူၤနီၤ ထီတစဲးဖိ, တၢ်တဂၤအံၤ ဆှၢဃီၤဝဲဒၣ်စ့ယဲၢ်ပီၢ်နီၤ စ့ယဲၢ်ပီၢ်လၢအဝဲယပုၢ်အ bank account ပူၤနီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ပၢ်ပၢ်ဖိမုၣ်နီၤ အဝဲမၤတၢ်လၢ စမူးပြါကၣ် လၢကီၢ်ကၠီၣ်တဲၣ်န့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲ မၤမၢလီၤဃာ်ယၤ တဲဝဲမၤစၢၤဝဲဒၣ် စီၤသီနီၤ စီၤသီခါအတဘျုးပှ့ၤနီၤ ယဲၢ်ပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပၢ်ပၢ်ဖိမုၣ်နီၤ အိၣ်ဝဲဒၣ် အမၤတၢ်လၢ စမူးပြါကၣ် အိၣ်လၢကီၢ်ကၠီၣ်တဲၣ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤလီၤ. တၢ်တဂၤအံၤ ဆှၢဃီၤဝဲဒၣ်စ့ တကလးတမၢခံပီၢ်ခံဘး တကလးတမၢခံပီၢ်ခံဘး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢတီသီဒီးအမါ တီသီဒီးအမါန့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤမၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှ့ၤန့ၣ် တကလး တကလး ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤတမၢခံပီၢ်ခံဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တီသီဒီးအမါ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ လၢပှၤဆှၢဃီၤမၤစၢၤဝဲဒၣ် လၢမဟါတနံၤအတဟါတနံၤဒီးတၢ်တနံၤညါအံၤသ့ၣ်တဖၣ်န့ၣ်လီၤ. ဒီးပှၤစ့လၢထုးထီၣ် တလဲၤထုးထီၣ်ဘၣ်ဒံးဘၣ်န့ၣ်ဒုး အိၣ်ဒံးလၢပှၤဆှၢဃီၤဝဲဒၣ်လၢ first name last name န့ၣ် အိၣ်ခံဂၤ လဲၤထုးထီၣ်တချုးဘၣ် ဒီးပှၤဆှၢဃီၤဝဲဒၣ်လၢ bank ပူၤန့ၣ် အဟဲတတုၤဘၣ်န့ၣ် အအိၣ်ဒံးခံဂၤစ့ၢ်ကီး အဃိသတးန့ၣ်ဒီး ဘၣ်အိၣ်ခိးပာ်စၢၤကယီကယီလီၤနီၤ. အဝဲအံၤမ့ၢ်ဝဲဒၣ် တနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. စံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး ဖဲတၢ်လိၣ်တၢ်ဆှါအိၣ်ထီၣ်တဘျီဘျီန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ပှၤလၢလီၤအဲၣ်လီၤကွံလီၤ. တဝံခိၣ်ဒိၣ်ခံဃၢဘၣ် ဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် လၢလၢပှဲၤပှဲၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.